ခဲအံၤပကမၤလၢသကိး အဝဲ table နီၢ်စရီ လၢပကတီၢ်ထီၣ်ဝဲဒၣ် မြင်းသ့ၣ်တဖၣ်ကလုာ်ကလုာ် ဒီးအဝဲမၤထီၣ်အလွဲၢ်နီၤ. အဝဲပကမၤလိဆၢ မြင်းသ့ၣ်တဖၣ်အဂ့ၢ်အကျိၤတက့ၢ်. အဝဲပကမၤလီၤမၢ်ကွၢ် မြင်းသ့ၣ်တဖၣ်အံၤ ပတပာ်ဖျါအီၤဘၣ်နီၤ. တမ့ၢ်လၢပဖျဲးကွံာ်အီၤဘၣ်. အိၣ်နာ်က့အဝဲ ပကမၤလီၤမၢ်ပာ်ဘၢအီၤယဲန့ၣ်နီၤ. ပက select ကွၢ်ဝဲဒၣ် table ဒီတဖျၢၣ်, ပကဆီၣ်ဝဲဒၣ် အဝဲ design ဖဲအံၤနီၤ. ပကဆီၣ်ဝဲဒၣ် design ဖဲအံၤ ဒီးဖဲအံၤန့ၣ် ပကထံၣ်ဝဲဒၣ် ဖဲအံၤန့ၣ် အဝဲ border အိၣ်ဖဲအံၤနီၤ. အဝဲအံၤ border ပကဆီၣ်ဝဲဒၣ် ဖဲအံၤတတိၢ်အံၤနီၤ. ဒီးအဝဲဖဲအံၤ ပကဃုထၢကွၢ်ဝဲဒၣ် no border. ပမ့ၢ်ဃုထၢ no border န့ၣ် အဝဲ မြင်းသ့ၣ်တဖၣ်တဖျါလၢၤဘၣ်. သနာ်က့ဒီး အဝဲ အကဲဒၣ် စရီတဘ့ၣ်လီၤ. အဝဲလၢအံၤ အမိၢ်ပှၢ်ဖဲအံၤ အဖျါဒံး. လၢအံၤပမၤလဲၤထီၣ်မၤအံၣ်လီၤအလီၢ်ဖဲအံၤဖျါဒံး. အဝဲဖဲအံၤန့ၣ် ပကမၤထီၣ်က့ၤ မြင်းထဲတခါလၢအဝဲ ပကတဲလၢအခိၣ်တီၢ်သ့ၣ်တဖၣ်အံၤနီၤ. အခိၣ်တီၢ်သ့ၣ်တဖၣ်အံၤ ပကတီၢ်ထီၣ်က့ၤ အဝဲလၢ border မး border လၢအချၢလီၤ. ပတတီၢ်လီၤလၢအကိာ်ဘၣ်. ပကဃုထၢဖဲအံၤ ပကဆီၣ်ဝဲဒၣ် design ဒီးပကလဲၤဆီၣ်ဖဲအံၤ border, ပကဃုထၢဒၣ်ဖဲအံၤ outside border. အဝဲန့ၣ် ကဲဝဲဒၣ် ထဲလၢအချၢလီၤ အကိာ်ပူၤ တၢ်တအိၣ်နီတမံၤဘၣ်. Okay, ပကဆီၣ်ဝဲအံၤနီၤ outside border. ဖဲန့ၣ် ပကထံၣ်ဝဲဒၣ် ထဲအချၢသ့ၣ်တဖၣ်အံၤ ဖျါဝဲလၢ အဝဲမြင်းဒီးအကိာ်ပူၤန့ၣ် တၢ်တဖျါနီတမံၤဘၣ်. ဒ်န့ၣ်အသိး အဝဲပက select ကဒီးလၢအဖီလာ်အိၣ်တ့ၢ်ယဲၢ်ကျိၤအံၤ, ဒီးပကဆီၣ်စ့ၢ်ကီး all border ဖဲအံၤတထံၣ်နီၤ. All border ဝဲလၢ outside border ဝဲအံၤနီၤ. မ့ၢ်ကန့ၣ် ပဆီၣ်လၢတၢ်ဖီလာ်ဖဲအံၤ, ခဲအံၤန့ၣ် ပကဆီၣ်က့ၤလၢတၢ်ဖီခိၣ်ဖဲအံၤနီၤ. အဝဲပဃုထၢမ့ၢ်ကတဘျီလံဒီး အဝဲအိၣ်ပာ်စၢၤလံ. အဃိသတးန့ၣ် ပမ့ၢ်ကစဲးဃုထၢအီၤ, အဝဲပမ့ၢ်ကစဲးဆီၣ်အသီၣ်တဝီလီၤန့ၣ် တလိၣ်ပဃုထၢခံဘျီလၢၤဘၣ်, ပဆီၣ်ဖဲအံၤ direct သ့လီၤမး. ဒီးအဝဲခဲခဲအံၤန့ၣ် ပကမၤကွၢ်ဝဲဒၣ်မြင်း အဝဲလၢ အဂၤတကလုာ်ဒီး ပကတီၢ်ထီၣ်က့ၤ ပက select ဒီး မၤထီၣ်က့ၤမြင်းခဲလၢာ်နီၤ, ပကဃုထၢက့ၤ all border. Okay, ခဲအံၤန့ၣ် အဝဲပက select ဝဲဒၣ်လၢ အဝဲတၢ်ခိၣ်တီၢ်သ့ၣ်တဖၣ်အံၤ, တချုးလၢပ select ဘၣ် ပကဃုထၢဆိဝဲဒၣ်မြင်း အဝဲအကလုာ်ကလုာ်အကျါတခါနီၤ, ပကဆီၣ်ဒၣ်ဖဲအံၤတထံၣ်, အဝဲန့ၣ်ကဲဝဲဒၣ် မြင်း အဝဲ မြင်းသ့ၣ်တဖၣ်အကလုာ်ကလုာ်, ဒီးအဝဲအဖီလာ်ဟီဒ်န့ၣ် အဝဲအဖီလာ်န့ၣ် ကဲဝဲဒၣ် အဝဲန့ၣ်အကွဲးဝဲဒၣ် 1 pt တၢ်ခဲအံၤန့ၣ် အကဲဝဲဒၣ်အတီၢ်အဘူၣ်အတီၢ်, ပမ့ၢ်လီၢ်ကီၢ်လၢအတီၢ်ယါန့ၣ်ဘျီန့ၣ် ပဆီၣ်အါထီၣ်ဖဲအံၤသ့, ဒီးဖဲအံၤန့ၣ် ကဲဝဲဒၣ်အလွဲၢ်နီၤ, pen color န့ၣ် ကဲဝဲဒၣ်အလွဲၢ်, ပမ့ၢ်လီၢ်ကီၢ်ဝဲဒၣ်မြင်းအလွဲၢ်လၢအဂီၤ, မ့တမ့ၢ်အလါ, မ့တမ့ၢ်အသူ, အဝဲပဃုထၢဖဲအံၤသ့စ့ၢ်ကီးလီၤ. ပကဃုထၢတၢ်သၢခါအံၤတဘျီဃီလီၤနီၤ. ဒီးအဝဲပကဃုထၢဝဲဒၣ်မြင်းအပိသၣ်နီၤ, အဝဲယကဃုထၢဝဲဒၣ် တၢ်တထံၣ်နီၤ, အဝဲအဖဲအံၤန့ၣ် အဖီခိၣ်န့ၣ်တီၢ်အဖီလာ်န့ၣ်ဘူးဘူးဖိ အဝဲန့ၣ် အဝဲယကဃုထၢအီၤ, ဒီးအဝဲမြင်းအတီၢ်န့ၣ် ယကဃုထၢဖဲလၢ အဝဲခံလီၤ, ခံဖီ အဝဲန့ၣ် လွံၢ်ပူတပူအဝဲတခါအံၤ, ခံဒီးလွံၢ်ပူတပူ, တပှဲၤဝဲဒၣ်သၢယဲၢ်ဘၣ်, တလၢဝဲဒၣ်အဝဲန့ၣ် ခံတစဲးဖိယါန့ၣ်လီၤ. မ့ၢ်ဝံၤန့ၣ် အလွဲၢ်န့ၣ် ယကဃုထၢန့ၢ်အီၤလၢအဝဲအဂီၤ, ယကဃုထၢန့ၢ်လၢအဂီၤ, ဒီးဖဲအံၤ သုကထံၣ်ဘၣ်ဝဲဒၣ် အဝဲယ mouse န့ၣ် ကဲထီၣ်က့ၤဝဲဒၣ်ဒ်သိး အဝဲပှၤဆွဲတၢ်ဂီၤ အဝဲ brush ယါန့ၣ်တဘိနီၤ. ဒီးဖဲန့ၣ် အဝဲ ပကဘၣ်ဆွဲန့ၢ်အီၤ, ယတလီၢ်ကီဝဲဒၣ်ဆွဲအီၤဘၣ်, ယလီၢ်ကီဝဲဒၣ်တထံဃီနီၤ. နာ်က့ဒီး ယကဆွဲပၠးသုတစဲးဖိနီၤ. အဒိ ယကလ့လီၤဖဲတထံနီၤ, အဝဲကထီၣ်, ကလ့လီၤတထံ အဝဲကထီၣ်ယဲအံၤ အဝဲ ပကကလ့တထံတထံတထံဝဲ အဝဲကထီၣ်ယဲအံၤန့ၣ် အဝဲပတမၤယဲန့ၣ်ဘၣ်, ပကမၤတထံဃီလၢပလီၢ်ကီတုၤလၢဖဲလဲၣ်ဒီး ပက select ဒီးဆီၣ်အီၤယဲန့ၣ်နီၤ. အဝဲအဃိသတးန့ၣ် အဝဲက့ၤမၤက့ၤလၢလီၢ်ခံတစဲး control Z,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  okay. ဖဲန့ၣ် ယကဃုထၢဝဲဒၣ်, ဃုထၢဝံၤန့ၣ် ခဲအံၤန့ၣ် အဝဲ ယ mouse န့ၣ်ကဲထီၣ်လၢ brush, ယကဘၣ်ဆွဲအီၤ, ယတဆွဲအီၤဘၣ် ယကပာ်ပတုာ်အီၤန့ၣ် ဘၣ်ဆီၣ်ဝဲဒၣ် တၢ်တဖျၢၣ်အံၤနီၤ. အဝဲ ပကိးလၢ border pattern မး, ဝဲနဘၣ်ဆွဲအီၤ အံၤ အတၢ်ဂီၤဒ်န့ၣ် ဖျါရှဲရှဲဖိလီၤမး. နကွၢ်အီၤဒီး အီနတ့ၢ်အဘၣ်လီၤ. အဝဲနကဘၣ်ဆွဲအီၤလၢအမ့ၢ်သ့ၣ်တဖၣ်ယဲအံၤနီၤ, နကဘၣ်ဆွဲန့ၢ်အီၤ တထံၣ်တထံၣ်. အဝဲအံၤန့ၣ် ပမ့ၢ်ဆီၣ်တထံၣ်ဒီးန့ၣ် အဝဲ mouse န့ၣ် ကက့ၤအိၣ်က့ၤလၢလီၢ်ဒီး ပစဲးသူကဒီး mouse သ့လီၤနီၤ. ပကဆီၣ်ဒီးတထံၣ်, ခဲအံၤန့ၣ် mouse န့ၣ် က့ၤအိၣ်ဝဲလၢလီၢ်လံ. အဝဲယက select ဝဲဒၣ် အခိၣ်တီသ့ၣ်တဖၣ်ယဲအံၤ, ဒီးဖဲအံၤန့ၣ် ယလီၢ်ကီဝဲလၢ ဒ်သိးမုၢ်ကၢန့ၣ်နီၤ ယကမၤဖဲအကပၤသ့ၣ်တဖၣ်လီၤ. လၢအကိၣ်ပူၤသ့ၣ်တဖၣ် ယတတီထီၣ်ဘၣ်, ယကဆီၣ်ဝဲဒၣ်ဖဲအံၤ border, ဆီၣ်ဝဲဒၣ် border ဖဲအံၤတထံၣ်ဒီး အဝဲဃုထၢဝဲဒၣ် outside border ဒ်သိးမုၢ်ကၢန့ၣ်နီၤ. ဖဲအံၤန့ၣ် အဝဲ ယဃုထၢဝံၤဘျီဒ်န့ၣ် အဝဲ ယတၢ်မ့ၢ်န့ၣ် ကဲထီၣ်အဂီၤ, ဒီးမ့ၢ်အဖီခိၣ်န့ၣ် အဖီခိၣ်န့ၣ်တီၢ်, အဖီလာ်န့ၣ် ဘုၣ်ဘုၣ်ဖိလီၤနီၤ, အိၣ်ဝဲဒၣ်ခံကထြၢယဲအံၤ. အဝဲအဖီလာ်နာ်က့ ယကဃုထၢကွၢ်ယဲအံၤဒီး select အီၤ, ယကဆီၣ်ဝဲဒၣ် outside border ဒီး အဝဲန့ၣ် ယကနဲၣ်ဝဲဒၣ် တၢ်အချၢသ့ၣ်တဖၣ်အံၤန့ၣ် လၢယဃုထၢဝဲဒၣ်မ့ၢ်ဒီးအလွဲၢ်, လၢအကိၣ်ပူၤန့ၣ် ကအိၣ်ဝဲလၢမ့ၢ်ယိယိလီၤ. ဒီးအဝဲ နမ့ၢ်လီၢ်ကီခဲလၢာ်ဒီး န select ဒီတဖျၢၣ်ဒီး အဝဲနကဲ နဆီၣ်ဝဲဒၣ် all border သ့သ့က့လီၤမး. နာ်က့ စရီဒုးမ့ၢ်ဖျါထဲအံၤအီၤဒုး အဝဲကွၢ်တဂ့ၤဘၣ်မး, အဖျါပံာ်ပူၤမးန့ၣ်, တီၢ်တလၢဒီး အဝဲတဂ့ၤယဘၣ်, ကမ့ၢ်လၢအကြၢးဒီးအကြၢးယဲန့ၣ်တစဲးဖိမး. ခဲအံၤန့ၣ် ပကပာ်အီၤယဲအံၤ, နာ်က့ဒီး အဝဲမ့ၢ်အကိၣ်ရဲၣ်န့ၣ် ပကဃုထၢန့ၢ်အီၤလၢမ့ၢ်တဘိဒီး အဝဲအိၣ်ဒ်သိး dot သ့ၣ်တဖၣ်န့ၣ်မး. ပကဃုထၢအီၤဒ်သိးမုၢ်ကလီၤ, ပကဆီၣ်ဆိဝဲဒၣ်မ့ၢ်တကလုာ်, ယခဲအံၤန့ၣ် ယကဃုထၢဝဲဒၣ် dot တကလုာ်အံၤ, အဝဲယကဃုထၢဝဲဒၣ် 3 by 4 pt နီၤ, 3 by 4 pt အဝဲအံၤ သၢပူလွံၢ်ပူမး, တအိၣ်တၢဘၣ်, တအိၣ်တဝး, တလၢတဝးတစဲးဖိယဲန့ၣ်, အဝဲ အ point န့ၣ် ယကဃုထၢဝဲဒၣ် 3 by 4, ဒီးလွဲၢ်န့ၣ် ယကဃုထၢဝဲဒၣ်အသူလီၤနီၤ, အသူလီၤ, ဒီးယ mouse န့ၣ် ကဲထီၣ်အဝဲ border pattern စ့ၢ်ကီးလီၤနီၤ, အဝဲန့ၣ်ယဘၣ်ဆွဲန့ၢ်အီၤ, ယတဆွဲအီၤဘၣ်, ယကပာ်ပတုာ်ဆိအဝဲ ယကဆီၣ်ဖဲတထံၣ်နီၤ, ဆီၣ်, အဝဲ mouse န့ၣ်အိၣ်ဝဲလၢလီၢ်, မ့ၢ်ဝံၤမးဒီး ယကက့ၤ select အီၤ, select မ့ၢ်ဝံၤမးဒီး ယကဆီၣ်ဝဲဒၣ် border ဖဲအံၤ တထံၣ်ဒီး အဝဲယကဃုထၢဝဲဒၣ်ဖဲအံၤန့ၣ် အဝဲ inside border မး, တၢ်တထံၣ်န့ၣ် inside border န့ၣ် အချၢတပာ်လၢၤဘၣ်, အဝဲကဲက့ၤထဲလၢအကိၣ်ပူၤလီၤ. အဃိသတးန့ၣ် ယကဆီၣ်ဝဲဒၣ် inside border တထံၣ်, border, inside border. ဖဲအံၤန့ၣ် အဝဲမ့ၢ်ကယဃုထၢအချၢန့ၣ်တီၢ်, အဝဲအိၣ်ခံကထြၢ, ဒီးကိၣ်ပူၤန့ၣ် ယဃုထၢဝဲဒၣ် dot ဒီး အဝဲမ့ၢ်သ့ၣ်တဖၣ်အိၣ် dot, အဝဲအိၣ်ဝဲဒၣ် 3 by 4 pt နီၤ, အဘူးအတီၢ် အ size မး အိၣ်ထဲန့ၣ်, အဝဲလၢတၢ်ကိၣ်ပူၤသ့ၣ် အဝဲယကဃုထၢလၢ အဂၤတခါဒီးနီၤ, မၤလၢ dash, မၤလၢ dash ယကမၤလၢ 3 by 4 စ့ၢ်ကီးလီၤ. ယကမၤလၢအသူလီၤ. ဒီးယကပာ်ပတုာ်ဒီးအဝဲအံၤ, အဝဲ နကဘၣ်ဆွဲန့ၢ်အီၤလီၤ, နမ့ၢ်ဃုထၢမ့ၢ်ဝံၤန့ၣ်, နာ်က့ဒီး ပတဃုထၢဘၣ် ပကပာ်ပတုာ်အီၤ ဆီဝဲတထံၣ် mouse န့ၣ် ကကဲထီၣ်ယိယိကဒီး ပက select အီၤ, select အီၤ, လၢပကဃုထၢလၢတၢ်ကိၢ်ပူၤ မ့ၢ်ကယဃုထၢတဝီလံဒီး ဖဲအံၤအိၣ်ပာ်စၢၤလံ ယကဆီၣ်က့ၤဖဲအံၤလီၤ. ဖဲအံၤန့ၣ် ပကထံၣ်ဝဲဒၣ် အဝဲမ့ၢ်သ့ၣ်တဖၣ်အံၤ ဖဲအံၤန့ၣ် အကဲဝဲဒၣ် dash နီၤ. ဝဲန့ၣ် dash line, အဝဲဖဲအံၤဒု dot line နီၤ. မ့ၢ်ဝံၤလၢအဖီခိၣ်ဒုန့ၣ် double line န့ၣ် အဝဲအဖီခိၣ်န့ၣ်အတီၢ် အဖီလာ်န့ၣ်အဘု အကိာ်ပူၤန့ၣ်အဘုမး. ဒီးအဝဲပကကွၢ်ဖဲအံၤန့ၣ် အဝဲဖဲအံၤန့ၣ် ယလီၢ်ကီဝဲဒၣ် three line နီၤ. Triple line န့ၣ် အဝဲယကဆီဝဲဒၣ်ဖဲအံၤ triple line န့ၣ် အိၣ်ဖဲအံၤစ့ၢ်ကီးနီၤ. ယကဃုထၢဝဲဒၣ်ဝဲအံၤ, အဝဲအချၢန့ၣ်အဘု, အဝဲအဘု, အဝဲခၢၣ်သးတဘိန့ၣ် ကဲဝဲဒၣ်တီၢ်, ဒီးခဲအံၤယကဃုထၢအီၤ, ဆီဝဲဒၣ်ဖဲအံၤတထံၣ်, ဒီး 3 pc တမ့ၢ်ဘၣ် မ့ၢ်ကယဃုထၢပာ်စၢၤန့ၣ် 2 1 by 4 န့ၣ်နီၤ, 2 1 4 အလွဲၢ်န့ၣ် အဂီၤ, အဒုန့ၣ်, အဒိယမ့ၢ်ကလဲၤလီၤဖဲအံၤတထံၣ်ဒီး, အဝဲ ကလဲၤသးဒ်အံၤလီၤနီၤ. အဝဲန့ၣ် ယတလီၢ်ကီဒ်အံၤဘၣ်, ယကပာ်ပတုာ်ဝံၤ အဝဲ pattern, ဒီးယက select ဝဲဒၣ် တၢ်ဖီခိၣ်တၢ်တကွဲးအံၤ, ဒီးယကဃုထၢဖဲအံၤ border စ့ၢ်ကီး, ဆီ, ယကဃုထၢဝဲဒၣ်ထဲလၢ အဝဲအခံဒါမး, အခံဒါစံးန့ၣ် border bottom မး, အဝဲ မ့ၢ်ကယ select အဖီခိၣ် ခဲလၢာ် အဝဲယ select တခါအဖီလာ်လီၤမး, တမ့ၢ်အဖီခိၣ် sorry အဝဲအဖီလာ်လီၤ. အဃိသတးန့ၣ် ယကဃုထၢဝဲဒၣ် bottom ဖဲအံၤ, ယကဆီဝဲဒၣ် bottom တထံၣ်, ဒီး ယဆီ bottom လံအဃိသတးန့ၣ် အဖီခိၣ်န့ၣ်အိၣ် အဝဲတီၢ်တဘိဒီးအဘုတဘိ, ဒီးအဖီလာ်န့ၣ်ကဲဝဲဒၣ် အဝဲသၢဘိ, အဖီခိၣ်န့ၣ်အဘု, အခၢၣ်သးန့ၣ်အတီၢ်, အဖီလာ်န့ၣ်အဘု, ဒ်အံၤနီၤ အဝဲအိၣ်ဝဲဒၣ်သၢဘိ, ဒီးအကပၤဝးဝးန့ၣ် ကဲဝဲဒၣ်ဒ်သိးခံဘိလီၤနီၤ. အဝဲန့ၣ်ကဲဝဲဒၣ်အဝဲ line တဲလၢ border style သ့ၣ်တဖၣ်န့ၣ် ပဃုထၢန့ၢ်အီၤ ဒီးလၢအသီတခါန့ၣ် အဝဲ ပကမၤထီၣ်အလွဲၢ်မး, ပကမၤထီၣ်အလွဲၢ်န့ၣ် အဝဲပက select ဝဲဒၣ် ပကွၢ်လၢပစဲးန့ၣ်မး, ပဘၣ်သးမၤထီၣ်အလွဲၢ်တၢ်လီၢ်ဖဲလဲၣ်ဖဲလဲၣ် ပကဘၣ် select န့ၢ်အီၤ. ခဲအံၤန့ၣ် ယကမၤထီၣ်အလွဲၢ်အဖီခိၣ်ကယဲၢ်မ့ၢ် အဝဲတၢ်ဂ့ၢ်ခိၣ်တီသ့ၣ်တဖၣ်န့ၣ် ယကမၤထီၣ်အလွဲၢ်န့ၣ် ယ select အီၤ, မ့ၢ်ဝံၤဒီး ဆီဝဲဖဲအံၤ အဝဲပကိးလၢ shading နီၤ, shading န့ၣ် အကဲဝဲဒၣ်မၤထီၣ်အလွဲၢ် လုၢ်လီၤအလွဲၢ်မး, လၢစဲတကွဲးအပှဲၤပှဲၤန့ၣ်, အဝဲပကဆီ shading ဖဲအံၤတထံၣ် ဃုထၢဝဲဒၣ် အလွဲၢ်တခါ, ယကဃုထၢလၢ အလွဲၢ်စစး မ့တမ့ၢ်လၢအလွဲၢ်ဆူၣ်, အလွဲၢ်ဆူၣ်, ကဲအဝဲ လံာ်မဲာ်ဖျၢၣ်အီၤဒ်န့ၣ် မ့ၢ်လီၢ်ကီက့ၤ ဆီတလဲလံာ်မဲာ်ဖျၢၣ်အလွဲၢ်အီၤဒ်န့ၣ် ပကဘၣ်ဃုထၢန့ၢ်က့ၤအီၤလၢ home ဖဲအံၤမး, ကလ့ဝဲဒၣ် home အံၤတထံၣ်ဒီး က့ၤဃုထၢက့ၤအီၤဖဲ အဝဲဆီတလဲလံာ်မဲာ်ဖျၢၣ်အလွဲၢ်ဖဲအံၤနီၤ. ဒီးအဝဲ အါတက့ၢ်အဝဲ ပှၤကမၣ်လၢတၢ်တခါအံၤနီၤ အဝဲပကိးလၢ highlight, highlight န့ၣ် တမ့ၢ်လၢလံာ်မဲာ်ဖျၢၣ်အလွဲၢ်ဘၣ် ကဲလံာ်မဲာ်ဖျၢၣ်အလီၢ်ခံအလွဲၢ်ညါန့ၣ် အဝဲပတဘၣ်သူအီၤလၢလံာ်မဲာ်ဖျၢၣ်အလွဲၢ်ဘၣ်နီၤ. လၢအံၤခါမး အဝဲပကိးလၢလံာ်မဲာ်ဖျၢၣ်အလွဲၢ်တၢ်တဖျၢၣ်အံၤနီၤ ပကဘၣ်သူတၢ်တဖျၢၣ်အံၤ ဒီးပကကလ့ဖဲအံၤ ပကဃုထၢအီၤန့ၣ် ယဲယကဃုထၢက့ၤလၢအဝါနီၤ. ယဃုထၢအလွဲၢ်အဆူၣ်အဃိသတးန့ၣ် ယကဃုထၢက့ၤလံာ်မဲာ်ဖျၢၣ်အလွဲၢ်လၢအဝါ, ဒီးအဖီလာ်သ့ၣ်တဖၣ်နာ်က့ အဝဲယကမၤထီၣ်အလွဲၢ် အဝဲတကျိၤ, ဒီးယကလဲၤတလၢတကျိၤ, ဒီးယကလဲၤတလၢတကျိၤ ယက select အီၤဒ်အံၤနီၤ. အဝဲပမ့ၢ်အဲၣ်ဒိး select အီၤဒ်အံၤန့ၣ် ပက select ဝဲဒၣ် row select မး, select လၢ row, ဟးထီၣ် mouse လၢတၢ်ချၢတစဲးဖိ, ဒီးအဝဲအံၤ mouse အလီၢ်ဖဲအံၤ, ဒီးကလ့န့ၢ်အီၤတထံၣ်အဝဲန့ၣ် ပ select တ row လံ. အဝဲန့ၣ် ပကဆီၣ်တံၢ်ဃာ်ဝဲဒၣ် control နီၤ. ဆီၣ်တံၢ်ဃာ်ဝဲဒၣ် control, ဘၣ်ကလ့တထံၣ် ဒီးကလ့တထံၣ်အဒ်အံၤနီၤ. အဝဲ ပကကိးလၢဒ်လဲၣ် row, row select ဒီး အဝဲပကဆီၣ်ဝဲဒၣ် control နီၤ. Sorry, အဝဲပကဆီၣ်တံၢ်ဃာ် control ဒီး ပက select row, အဝဲန့ၣ် ပကန့ၢ်ဝဲဒၣ် အဝဲဒ်သိးပလီၢ်ကီ select သ့ၣ်တဖၣ်န့ၣ်. Okay, ဖဲအံၤပ select ဝံၤလံဒီး အဝဲပကဆီၣ် shading ဖဲအံၤ, ဃုထၢက့ၤအလွဲၢ်လၢ အဝဲပလီၢ်ကီသ့ၣ်တဖၣ်ဒီး ဃုထၢသ့လံ. အဝဲအံၤန့ၣ် ကဲဝဲဒၣ်ပတီၢ်ထီၣ်အလွဲၢ်, ပတလီၢ်ကီအလွဲၢ်ဒ်အံၤဘၣ်, ပမ့ၢ်လီၢ်ကီလၢ တကဆူးဒီးအလွဲၢ်တခါ တကဆူးအလွဲၢ်တခါဒီး ပတီၢ်ထီၣ်သ့ယ့ၢ်လီၤနီၤ. အဝဲယကတီၢ်ထီၣ်ပၠးသုတခါ အဝဲယကမၤအါထီၣ် table အဝဲအံၤတထံၣ်ဒီးနီၤ, ယက select အီၤ, ယကဆီ copy ကလံလီၤလၢအဖီလာ်ဖဲအံၤ, ဆီဝဲဒၣ် enter တထံၣ် ယကဆီလီၤ paste. အဝဲအါထီၣ်တကျိၤ အဝဲအါထီၣ်စရီတဖျၢၣ်လီၤမး. ကဲတၢ်တဖျၢၣ်အံၤန့ၣ် ယက select အီၤ တကွဲး ဆီတလဲအလွဲၢ်ဖဲအံၤ ဆီတလဲအီၤဒ်အံၤသ့သ့လီၤ. အဝဲန့ၣ် တၢ်တကွဲးအံၤ ဆီဝဲဒၣ်အလွဲၢ်န့ၣ် အစးတစဲးဖိ အဝဲအံၤပ select အီၤ ပဆီဒံၣ်အီၤ control ပ select အီၤခံကွဲးသၢကွဲးန့ၣ်လီၤနီၤ. ဒီးလၢအံၤတခါန့ၣ် ယကမၤထီၣ်အလွဲၢ်လၢ အဝဲအလုၢ်အဆူၣ် ဒီးယက select ဝဲဒၣ် အမံၤလၢတၢ်ဖီလာ်သ့ၣ်တဖၣ်အံၤ, ယကဃုထၢန့ၢ်အီၤအလွဲၢ်လၢအလုၢ်စၢ်စၢ်, ဒ်အံၤနီၤ, အဝဲပကမၤန့ၢ်အီၤဒ်အံၤ, ပကဆီလၢ အဝဲအံၤ, ဒီး select အီၤ ပှၤသ့ၣ်ညါက့ ပဃုထၢသ့ယလီၤနီၤ, အလွဲၢ်သ့ၣ်တဖၣ်, ပ select အဝဲ cell ဒီးပတီၢ်ထီၣ်အလွဲၢ်ဒ်အံၤနီၤ, ညီညီဖိလီၤ. နာ်က့ ပမ့ၢ် select cell ဒီး ပ select အီၤ ပဆီထံ control ဒီး ပ select အီၤ ခံကွဲးသၢကွဲးသ့ခဲလၢာ်လီၤ. အဝဲန့ၣ်ဆီထံခါ control ဒီး select န့ၢ်အီၤ, အဝဲန့ၣ် နတီၢ်ထီၣ်အလွဲၢ် အဝဲနတီၢ်ထီၣ်အလွဲၢ်န့ၣ် အလွဲၢ်ထီလီၤ. မၤလၢအဂီၤဒီး ကဲထီၣ်အဂီၤလီၤ. အဝဲန့ၣ် ယ select ဝဲဒၣ် ယဆီထံ control ဒီးယ select အီၤဒီး ယဃုထၢအလွဲၢ်အဃိသတးန့ၣ် အဝဲယ select သ့ၣ်တဖၣ်အံၤကဲထီၣ်အလွဲၢ်အဂီၤလီၤ. အဝဲန့ၣ် ပမ့ၢ်မၤကွၢ်အါအါမးဒီး ပကသ့ၣ်ညါဝဲဒၣ် အဂ့ၢ်အကျိၤအါထီၣ်အဃိသတးန့ၣ် ပှၤလၢအကွၢ်တၢ်ဂီၤမူကိးဂၤဒဲးနီၤ, ကွၢ်ယ YouTube ကိးဂၤဒဲး ဘၣ်သးဟ့ၣ်ကူၣ်သုလၢ သုကထီၣ် မၤလိအါထီၣ်က့ၤသုတၢ် မ့ၢ်တၢ်မူလၢ် လၢသုဝဲကိးဂၤဒဲးလီၤ. တၢ်ဘျုး.